ဂီၤလၢအဂ့ၤ ဒီပုၢ်ဒီဝဲၢ်ကိးဂၤဒဲးမ့ၢ်နီၤ, ပကလဲၤကဒီးလၢတၢ်ဂ့ၢ်တၢ်ကျိၤတၢ်ကစီၣ်အသီကဒီးတခါလီၤ. တၢ်ဂ့ၢ်တၢ်ကျိၤတၢ်ကစီၣ်ခါအံၤဒ်န့ၣ် အဝဲဒၣ်မုၣ်ကီၤယပာ်လီၤတၢ်ကစီၣ်ဝံၤတကၠိဖိဒီး အဝဲတၢ်ကစီၣ်ဟဲထီၣ်အသီတခါမ့ၢ်နီၤ, ဟဲကွဲးလီၤသးတယံာ်ဒံးဘၣ် ကအိၣ်ဒၣ်လၢအဝဲအမံးနံးဖီခိၣ်ဒံးလီၤ. တၢ်ဂ့ၢ်တၢ်ကျိၤန့ၣ် ဘၣ်ထွဲဘၣ်ဃးကဒီးဝဲဒၣ်ဒီး BGF တကပၤနီၤ လၢအဝဲသ့ၣ်ကဆီတလဲအသးဆူ ကညီဒီကလုာ်သုးမုၢ်ဒိၣ် လၢကိးလီၤဝဲ KNA တခါန့ၣ် အတၢ်ဂ့ၢ်တခါအံၤန့ၣ် အဝဲသ့ၣ်က့ၤတၢၣ်ပီၣ်တၢၣ်ပီသကိးဒီးအိၣ်ဖှိၣ်သကိးကဒီးဝဲဒၣ်လံမ့ၢ်နီၤ. ဒီးအဝဲသ့ၣ်မၤဝဲဒၣ်တၢ်အိၣ်ဖှိၣ်အီၤဒ်န့ၣ် တၢ်ဆၢတဲာ်ဒ်လဲၣ်အီၤဒ် ပတသ့ၣ်ညါဒံးဘၣ်. သနာ်က့မၤဝဲဒၣ်တၢ်အိၣ်ဖှိၣ်တၢ်ဂ့ၢ်တၢ်ကျိၤအီၤဒ်န့ၣ် မၤဝဲဒၣ် တဲသကိးဝဲဘၣ်ဃးလၢ KNA တၢ်ဂ့ၢ် ဒီးအဝဲသ့ၣ်မၤဝဲဒၣ်တၢ်အိၣ်ဖှိၣ်ဖဲ ညါယံငူ အထူဒေသမ့ၢ်နီၤ ခီတီပူၤတၢ်ဂ့ၢ်န့ၣ်လီၤ. အဃိန့ၣ် ပကလဲၤဝဲဒၣ်လၢတၢ်ဂ့ၢ်တၢ်ကျိၤတၢ်ကစီၣ်တဆံးတက့ၢ်မ့ၢ်နီၤ. တၢ်ဂ့ၢ်တၢ်ကျိၤန့ၣ် အဝဲဘၣ်တၢ်ကွဲးလီၤဝဲဒၣ်န့ၣ်တကၠိဖိဒံးလီၤ. ဒီးပသ့ၣ်ညါဟဲဝဲဒၣ်လၢတၢ်ကစီၣ်လၢအဝဲဒၣ် The People's Spring မ့ၢ်နီၤ တကပၤ ခီပညီန့ၣ် တၢ်ဂ့ၢ်တၢ်ကျိၤန့ၣ် တဲဝဲဒၣ်ဒ်အံၤမ့ၢ်နီၤ. မီၤစိရိၤစုဒုၣ်စုတီၤဖီလာ် BGF နီၤ အံၤ လၢကဆီတလဲက့ၤအသးလၢကညီဒီကလုာ်သုးမုၢ်ဒိၣ် KNA ကန့ၢ်အဂီၢ် ခီပညီ Karen National Army ဒ်မ့ၢ်နီၤ ကန့ၢ်အဂီၢ်န့ၣ် ကသ့ကန့ၢ်တၢ်ဆီတလဲတၢ်ကရၢကရိထီၣ်က့ၤဝဲအဂီၢ် ဆၢကတီၢ်ဖဲလါယူၤလံအသီ 20, 2025 နံၣ်န့ၣ် တၢ်မၤဝဲတၢ်မုာ်တၢ်ခုၣ်တၢ်ထံၣ်လိာ်သကိးအမူးဖဲမၠၤကၠံငူ ဒီး BGF ခိၣ်နၢ်တဖၣ်တၢၣ်ပီၣ်တၢၣ်ပီအိၣ်ဖှိၣ်သကိးဝဲဖဲန့ၣ်လီၤ. တဲဝဲဒၣ် ထီထီၣ်ဝဲဒၣ်တၢ်ဂ့ၢ်ခိၣ်တီ ဒ်အမ့ၢ်ကညီကီၢ်စဲၣ်တၢ်မုာ်တၢ်ခုၣ်ဟီၣ်ကဝီၤတၢ်ဂၢၢ်တၢ်ကျၢၤ တၢ်ဃူတၢ်ဖိးအဂီၢ် တၢ်ထံၣ်လိာ်တၢၣ်ပီ အိၣ်ဖှိၣ်သကိးအံၤနီၤ ခီပညီန့ၣ် ကွဲးဝဲဒၣ်အခိၣ်တီန့ၣ်ဒ်အံၤမ့ၢ်နီၤ ကရင်ပြည်နယ် ငြိမ်းချမ်းရေး ဒေသတည်ငြိမ်ရေး အေးချမ်းရေးနှင့် စည်းလုံးညီညွတ်ရေး တွေ့ဆုံဆွေးနွေးပွဲ မ့ၢ်နီၤ ကွဲးဒၣ်ဒ်န့ၣ် အံၤ ဘၣ်ဃးတၢ်မၤဝဲဒၣ် KNU ဖၣ်အၣ်ကီၢ်ရ့ၣ် ဘၣ်ဃးတၢ်မၤဝဲဒၣ်ဖဲ KNU ဖၣ်အၣ်ကီၢ်ရ့ၣ် လူၢ်ပျဲၢ်ကီၢ်ဆၣ် မၠၤယံငူ အထူဒေသ ခီပညီခီတီပူၤမ့ၢ်နီၤ ဖဲန့ၣ်လီၤ. တဲဝဲဒၣ် BGF မၤဝဲတၢ်ထံၣ်လိာ်တၢၣ်ပီဘျီဝဲအံၤန့ၣ် ကညီကီၢ်စဲၣ်ပူၤ အဝဲသီခါတဖၣ်မ့ၢ်ဂ့ၤ BGF ခိၣ်နၢ်တဖၣ် ဒီးကညီတၢ်ကရၢကရိ party အဂၤတဖၣ် ခီပညီ ကညီ party န့ၣ် အိၣ်တဘျုး party ညါမ့ၢ်နီၤ ဒ်သိးလၢအဝဲပသ့ၣ်ညါလၢအိၣ်လၢကီၢ်ပူၤမ့ၢ် party ခိၣ်နၢ်ခၢၣ်စးသ့ၣ်တဖၣ်န့ၣ် တဲဝဲဒၣ်မ့ၢ်နီၤ အဝဲ party ခၢၣ်စးသ့ၣ်တဖၣ် ဒီးဒူသဝီသးပှၢ်ပှၤဘၣ်မူဘၣ်ဒါတဖၣ် လဲၤထီၣ်သကိးဝဲတၢ်အိၣ်ဖှိၣ်န့ၣ်လီၤ. BGF တကပၤ ပှၤပၢၤလီၢ်ဆ့ၣ်နီၤ လၢပှၤလဲၤထီၣ်ဝဲဒၣ်တၢ်အိၣ်ဖှိၣ်တၢ်ဆၢတဲာ်လီၤ BGF ခိၣ်နၢ်ဒိၣ်ကတၢၢ်န့ၣ် မ့ၢ်ဒ်သိး BGF ပှၤပၢၤလီၢ်ဆ့ၣ်နီၤ အဝဲသုးခိၣ်စီၤထိလဲၣ် ဒီး BGF နဲၣ်ရွဲၣ် ပသ့ၣ်ညါဝဲနဲၣ်ရွဲၣ်ခိၣ်ကျၢၢ်မ့ၢ်ဝဲစီၤဆံၣ်သူး ဒီး BGF သုးခိၣ်ဒိၣ်ဒ်အမ့ၢ်စီၤမီၢ်သိး ဒီးအဝဲသုးခိၣ်စီၤတ့ဝ့ ဒီးခိၣ်နၢ်ဂၤသ့ၣ်တဖၣ် ပၣ်ဃုာ်စ့ၢ်ကီးဝဲဒၣ်ဒီး သုးဂ့ၢ်ဝီခိၣ်စီၤကၠးအ့သ့ၣ်တဖၣ်န့ၣ်လီၤ. တဲသကိးဝဲတၢ်ဂ့ၢ်ဘၣ်ဃးဒီး BGF အံၤ တၢ်ကဆီတလဲက့ၤဝဲလၢ KNA အဂ့ၢ်တဖၣ်လီၤ. တဲဝဲဒၣ်ဒီးစံးဝဲလၢ BGF တၢ်ကရၢကရိအံၤ တၢ်သ့တၢ်ဘၣ်ကျိၤကျဲဒီး တၢ်သ့တၢ်ဘၣ်ကျိၤကျဲလီၤဆီတဖၣ် ကျိၤကျဲတၢ်ဆီလီၤရဲၣ်လီၤကျဲ နီၢ်သနူသ့ၣ်တဖၣ် အပတီၢ်ထီၣ်ဘးအိၣ်ဝဲဒၣ်လံအဃိန့ၣ်လီၤ. BGF တၢ်ကစီၣ် sorry, BGF တၢ်ကဆီတလဲက့ၤဆူ KNA အဂီၢ် ပကစးထီၣ်က့ၤန့ၣ် KNA န့ၣ် ကအိၣ်ဝဲဒီးသုးဟီၣ်ကဝီၤလွံၢ်ဘ့ၣ် ခီပညီသုးဟီၣ်ကဝီၤလွံၢ်တီၤ အခီပညီန့ၣ် အဝဲ ဗျူဟာ လွံၢ်ခါဒ်န့ၣ်မ့ၢ်နီၤ လွံၢ်တီၤ ဟီၣ်ကဝီၤဒုးယၤခိၣ်န့ၣ် ကအိၣ်ဝဲဒၣ်ဃုဂၤ တကးဒံးဘၣ်သုးရ့ၣ်ကအိၣ်ဝဲဒၣ်ခဲလၢာ်န့ၣ် အဘ့ၣ် 60 ဘျဲၣ် အိၣ်ကတဲာ်ကတီၤအသးလံအဂ့ၢ်န့ၣ် BGF သုးဂ့ၢ်ဝီခိၣ်သုးခိၣ်ကျၢၢ်စီၤကၠးအ့စ့ၢ်ကီးစံးဝဲဒ်န့ၣ်န့ၣ်လီၤ. ဖဲအပူၤကွံာ်သုးမီၤစိရိၤတီခိၣ်ရိၣ်မဲ ကရၢကရိထီၣ်ဝဲ BGF အခါန့ၣ် BGF သုးရ့ၣ်လၢကညီကီၢ်စဲၣ်ပူၤအံၤ အိၣ်ဒၣ်ထဲ 13 ဘ့ၣ်န့ၣ်လီၤ. သုးဂံၢ်ဘါအိၣ်ဝဲဒၣ် ထဲအကထိအပတီၢ်န့ၣ်လီၤ. ဘၣ်ဆၣ်ဆၢကတီၢ်ခဲအံၤ BGF သုးဂံၢ်ဘါအိၣ်လၢအကလးလံန့ၣ်လီၤ. န့ၣ် BGF နဲၣ်ရွဲၣ်သုးခိၣ်စီၤဆံၣ်သူးစံးဝဲဒၣ်ဒ်န့ၣ်န့ၣ်လီၤ. ဒီးပမ့ၢ်ကွၢ် BGF န့ၣ် အတအိၣ်ထဲ ကညီကီၢ်စဲၣ်တဘ့ၣ်ဘၣ် ဒီပုၢ်ဒီဝဲၢ်နီၤ အဝဲဒၣ်ပကတဲလၢမီၤစိရိၤစုဒုၣ်စုတီၤဖီလာ်န့ၣ် BGF န့ၣ် အအိၣ်လၢ ကီၢ်စဲၣ်ကိးဘ့ၣ်ဒဲးဃၣ်ဃၣ်လီၤမ့ၢ်နီၤ ခီပညီပတဲလၢကလုာ်ဒူၣ်ကိးဖုဒဲးလီၤ. ဒီးပမ့ၢ်ကွၢ်လၢကရံၣ်နံၣ် BGF န့ၣ် အက့ၤကဒါက့ၤဆူ အဝဲက့ၤပာ်ဖှိၣ်မၤသကိးက့ၤတၢ်ဒီးအကရၢမိၢ်ပှၢ်လၢာ်လံ ဒီးအိၣ်တ့ၢ်လၢပကညီ BGF ဒီးသနာ်က့န့ၣ် ဟီၣ်ကဝီၤတၢ်လီၢ်ဒ်သိးလၢယိၤဒိၣ်ကီၢ်စဲၣ်မ့ၢ်လၢအမ့ၢ်ပၤန့ၣ် အိၣ်ဒံးဒီဒူၣ်ဒံး သနာ်က့လီၤဆီဒၣ်တၢ်ဖဲ BGF လၢကညီကီၢ်စဲၣ်တဒူၣ်အံၤလီၤမ့ၢ်နီၤ အဝဲသ့ၣ်အီၤဒ်န့ၣ် ကဆီတလဲအသးဆူ ကညီဒီကလုာ်သုးမုၢ်ဒိၣ်ဒ်န့ၣ်အသိးမ့ၢ်ဒ်န့ၣ်မ့ၢ်နီၤ. ဒီးတၢ်လၢ BGF န့ၣ် ပမ့ၢ်ကွၢ်န့ၣ် မ့ၢ်ဒၣ် ပြည်သူ့စစ် သဘောလီၤမ့ၢ်နီၤ ခီပညီ အဝဲလၢမီၤစိရိၤထီထီၣ်န့ၢ်ဝဲအတၢ်ပနီၣ်န့ၣ် အတလီၤဆီလိာ်သးဘၣ်မ့ၢ်နီၤ တၢ်ခါန့ၣ် ဒ်န့ၣ် လၢပကီၢ်စဲၣ်အံၤန့ၣ် အဝဲမီၤဆံၣ်သူးအတဲဝဲဒၣ် လၢပကီၢ်စဲၣ် အပူၤအံၤ ပကဆီတလဲ BGF ဆူ KNA န့ၣ် ပတဲဖးယံာ်လံ. ဆၢကတီၢ်ခဲအံၤဒၣ်လဲာ် လီၤဆီဒၣ်တၢ်လၢရွှေကုက္ကိုဝ့ၢ်ဒီးလူၢ်ပျဲၢ်ကီၢ်ဆၣ်ဟီၣ်ကဝီၤပူၤန့ၣ် BGF တဖၣ်န့ၣ် တထီဝဲမီၤစိရိၤအဖံဘၣ်ခိၣ်တၢ်ပနီၣ် BGF တၢ်ဟ့ၣ်လီၤဝဲပတၢ်ပနီၣ်လၢၤဘၣ်ဒီး တနီၤန့ၣ် က့ၤထီဝဲဆူ KNA တၢ်ပနီၣ်အိၣ်ဝဲဒၣ်အါမးလံန့ၣ်လီၤန့ၣ် ပှၤဟီၣ်ကဝီၤဖိတနီၤစံးစ့ၢ်ကီးဝဲလီၤ. လၢတၢ်ဃိထံအဖီခိၣ် ဟီၣ်ကဝီၤပှၤဟံးတၢ်ကစီၣ်တနီၤစံးဝဲ BGF တနီၤဒုးထီဝဲဒၣ် KNA တၢ်ပနီၣ်အိၣ်တနီၤ, တနီၤဒုးထီဒံးဝဲ BGF တၢ်ပနီၣ်အိၣ်ဒံးဝဲန့ၣ်လီၤ. တၢ်ဂ့ၢ်အံၤအဖီခိၣ် BGF ခိၣ်နၢ်တနီၤ ပာ်ဖျါထီၣ်ဝဲတၢ်ဖီၣ်လိာ်စုမၤသကိးတၢ်ဒီးသုးမီၤစိရိၤအံၤ ထီၣ်ဘးတ့ၢ်ဝဲအနံၣ် 30 ဘျဲၣ်လံ. ဘၣ်ဆၣ်သနာ်က့ အဃိသတးဒီး တၢ်နံၣ် 30 ဘျဲၣ်အံၤန့ၣ် အဝဲသ့ၣ်ကထုးဖးသးဒီးကက့ၤကရၢကရိထီၣ်က့ၤဝဲ KNA န့ၣ် ဖဲအပူၤကွံာ် 2024 နံၣ် အဝဲနံၣ်နုာ်လီၤသီအခါန့ၣ် ဘိးဘၣ်ရၤလီၤတ့ၢ်ဝဲစ့ၢ်ကီးန့ၣ်လီၤ. ဒီးဖဲန့ၣ်အခါန့ၣ် တၢ်ဂ့ၢ်အံၤအဖီခိၣ် BGF သုးခိၣ်စီဆံၣ်သူးစံးစ့ၢ်ကီးဝဲ တဟံးလၢၤမီၤစိရိၤအသုးလါလဲ, တဟံးလၢၤမီၤစိရိၤအသုးတၢ်မၤစၢၤဘၣ်ဒီး ကဂဲၤဆၢထၢၣ်လီၤဆီဒ်ကရၢကရိလီၤဆီက့ၤတဖု ဒ်ကညီကလုာ်သုးမုၢ်ဒိၣ် KNA ဒီးကညီကဒဲဒဲသုတအဲၣ် တအ့ၣ်လိာ်ဝးလိာ်ခးလိာ်သးလၢၤဘၣ်အဂီၢ်ဒီး ပဟီၣ်ကဝီၤဒၣ်ပကစၢ်ပကက့ၤတြီဆၢဒီသဒၢက့ၤအဂီၢ်န့ၣ် စံးတ့ၢ်ဝဲဒၣ်ဖဲအပူၤကွံာ်တနံၣ်အခါန့ၣ်န့ၣ်လီၤ. BGF ကထုးဖးသးတၢ်ကစီၣ်ထီၣ်ဖဲန့ၣ်အခါန့ၣ် ဖဲတၢ်ကစီၣ်ဟးထီၣ်ဖဲန့ၣ်အခါန့ၣ် ဖဲအပူၤကွံာ်မဟိဂီၤန့ၣ်မ့ၢ်နီၤ အခါန့ၣ် မီၤစိရိၤသုးရိၣ်မဲခိၣ်ကျၢၢ်ခံ လၢအမ့ၢ်ဝဲစိဝ့နာ်က့ ဂုာ်ကျဲးစၢးဟဲတုၤဝဲဒၣ်ဆူ ဝ့ၢ်ဖၣ်အၣ်န့ၣ်လီၤ. ဒီးဖဲန့ၣ်အခါန့ၣ် ထံၣ်လိာ်တၢၣ်ပီၣ်သကိးသးဒီး BGF ခိၣ်နၢ်သ့ၣ်တဖၣ်ဝံၤဒီး BGF တၢ်ကဆီတလဲဆူ KNA န့ၣ် တၢ်ရဲၣ်တၢ်ကျဲၤဖဲန့ၣ် တကဲထီၣ်လိၣ်ထီၣ်လၢၤဘၣ်န့ၣ်လီၤ. ဘၣ်ဆၣ်သနာ်က့ တၢ်အလီၤဆီဖဲန့ၣ်တခါလၢတၢ်ပာ်သူၣ်ပာ်သးန့ၣ် မ့ၢ်ဝဲဒၣ်ဒ်အံၤ, ဖဲမီၤစိရိၤသုးရိၣ်မဲခိၣ်ကျၢၢ်ခံစိဝ့ ဟဲထံၣ်လိာ်သးဒီး BGF သုးခိၣ်သုးနၢ်ဝံၤအလီၢ်ခံန့ၣ် စးထီၣ်ဖဲကညီကီၢ်စဲၣ်ဟီၣ်ကဝီၤပူၤ လူၢ်ပျဲၢ်ကီၢ်ဆၣ်မ့ၢ်ဂ့ၤ ဖၣ်အၣ်ကီၢ်ဆၣ်မ့ၢ်ဂ့ၤ ရၤမတံဟီၣ်ကဝီၤတၢ်လီၢ်သ့ၣ်တဖၣ်န့ၣ် BGF ကိးအါထီၣ်ဝဲပှၤသးစၢ်သ့ၣ်တဖၣ်ဒီး ဒုးထီၣ်ဝဲသုးတၢ်သိၣ်လိအါထီၣ်ဒီး ကိးဝဲသုးတၢ်သိၣ်လိအါထီၣ်, ဟ့ၣ်ဝဲဒုးယၤဂ့ၢ်ဝီတၢ်သိၣ်လိ, ဂံၢ်ခီၣ်ထံးသုးတၢ်သိၣ်လိ, drone ကျိဖးဒိၣ်ဒီး sniper တုၤလၢ commando တၢ်သိၣ်လိသ့ၣ်တဖၣ်န့ၣ် တၢ်သ့ၣ်ညါဝဲဒၣ်အဂ့ၢ်ဂ့ၤဂ့ၤန့ၣ်လီၤ. ဒီးပမ့ၢ်က့ၤကွၢ်ကဒါတပၤဒီး အဝဲသ့ၣ် ပတၢ်အိၣ်သးန့ၣ် ပကြၢးဒိသူၣ်ဒိသးဒီပုၢ်ဒီဝဲၢ်မး တၢ်တခါအံၤပနာ်အဝဲသ့ၣ်လၢလၢပှဲၤပှဲၤတသ့ဘၣ် ပတဲဒ်န့ၣ်ဘူၣ်လီၤမးနီၤ. ဘၣ်မနုၤအဃိလဲၣ်န့ၣ် ခဲအံၤန့ၣ် လၢကီၢ်ဆၢဟီၣ်ကဝီၤတၢ်လီၢ်ဒုးရှဲလၢာ်လံ, ဒီးပသ့ၣ်ညါစ့ၢ်ကီးလၢ အဝဲဒၣ် လၢပသ့ၣ်ညါဝဲဒၣ်လၢသုးက့ဃုတပၤန့ၣ် အိၣ်တီၢ်ဝဲဒၣ်လၢကီၢ်ဆၢတပၤန့ၣ် အိၣ်တီၢ်ဝဲဒၣ် ဝီၤလံၤဗျူဟာ ဒီးထံသဲၣ်လဲၣ်, ဒီးအဝဲဒၣ်လၢသုးက့လွံၢ်ဒီးသုးက့ဃုဆၢန့ၣ် အဝဲဒၣ်ပသ့ၣ်ညါလၢ နၢ်အ့ဒီး နၢ်အ့ဒီး သုးကလၢၤ တၢ်သ့ၣ်တဖၣ်န့ၣ်အိၣ်တီၢ်လီၤအဃိန့ၣ် အဝဲသ့ၣ်နာ်က့ ယဆိကမိၣ်န့ၣ် ဆီတလဲ ဒုးတရံးဝဲဒၣ် ဗျူဟာ တခါခါစ့ၢ်ကီးန့ၣ် ပတဲသ့လီၤဘၣ်တဖုအံၤ. ဘၣ်မနုၤအဃိလဲၣ်န့ၣ် လၢမုၢ်တြီၢ်ကီၢ်ရ့ၣ်တကပၤန့ၣ် ဘၣ်ဃးဝဲဒၣ်လၢပသ့ၣ်ညါလၢ ဒွဲၣ်လိဘုသိၣ်ကီၢ်ဆၣ်ဟီၣ်ကဝီၤလၢ ပှဲၤလီၤကျိထီၣ်ဆူဖၣ်ပူၣ်တကပၤန့ၣ်မ့ၢ်နီၤ, အဝဲဒၣ်ပတဲလၢကမၤမိၢ်တုၤလၢဖၣ်ပူၣ်တကပၤန့ၣ် BGF လၢတကပၤန့ၣ် တၢ်ဆီတလဲတအိၣ်နီတမံၤဘၣ်. ဒီးပသ့ၣ်ညါစ့ၢ်ကီးလၢအသ့ၣ်ထုးလီၤအသးထုးအသး ဘၣ်ဆၣ်သနာ်က့ ဒ်သိးပိာ်မီၤဆံၣ်ပိာ်လၢညါသ့ၣ်တဖၣ်န့ၣ် တၢ်ဃုဂဲၤမၤသကိးဒီးဒုၣ်ဒါန့ၣ် အိၣ်ဒံးဒၣ်မျးကယၤပှဲၤပှဲၤလီၤ. အဃိသတးန့ၣ် တၢ်ဂ့ၢ်ဝဲစ့ၢ်ကီးန့ၣ် ကြၢးဆိကမိၣ်တစဲးမ့ၢ်နီၤ. အဃိသတးန့ၣ် အဝဲသ့ၣ်န့ၣ် လၢဒုးယၤတၢ်ဟူးတၢ်ဂဲၤဒီးထံရူၢ်ကီၢ်သဲးတၢ်သဘံၣ်သဘုၣ်မ့ၢ်ဂ့ၤ, ထံဂုၤကီၢ်ဂၤတၢ်ဆီၣ်သနံးကျိၤကျဲသ့ၣ်တဖၣ်ဖီခိၣ်န့ၣ် အဝဲသ့ၣ်န့ၣ်ဆီတလဲဝဲဒၣ် ပကတဲယၤလဲၣ် အဝဲ ပကတဲအကွဲးရွှေ့မျက်လှည့်မ့ၢ်နီၤ, ခီပညီတရံးဝဲဒၣ်မဲာ်သၣ်တၢ်ဂ့ၢ်ကွီမ့ၢ်နီၤ, ခီပညီလၢပကညီဖိကဒဲဒဲ တၢ်ဂ့ၢ်အါမံၤကဲထီၣ်သးအိၣ်ဝဲစ့ၢ်ကီး, တၢ်သဘံၣ်သဘုၣ်အိၣ်ထီၣ်စ့ၢ်ကီး, တၢ်တလံၤတပျၢ်အိၣ်ထီၣ်စ့ၢ်ကီး, အဝဲသ့ၣ်နာ်က့သ့ၣ်န့ၣ် လၢတပၤန့ၣ် ဟူးဂဲၤဒ်လဲၣ်ဒီးပတယာ်တဘၣ်ဘၣ်. သနာ်က့ဒီး လၢအသ့တၢ်ထံၣ်ပီတၢၣ်ပီသကိးဖီခိၣ်အံၤန့ၣ် မၤဝဲဒၣ်ဖဲလါယူၤလံအသီ 20 ဖဲမၠးကၠံငိၣ်ဒုတဲဝဲဒၣ်လၢ ထီဝဲဒၣ်တၢ်ဂ့ၢ်တၢ်ကျိၤခိၣ်တီလၢ ကရင်ပြည်နယ် ငြိမ်းချမ်းရေး ဒေသငြိမ်းချမ်းရေးနှင့် စည်းလုံးညီညွတ်ရေး တွေ့ဆုံဆွေးနွေးပွဲလီၤမ့ၢ်နီၤ. ခီပညီန့ၣ် မ့ၢ်ဝဲဒၣ်ကညီကီၢ်စဲၣ်တၢ်မုာ်တၢ်ခုၣ် ဒီးဟီၣ်ကဝီၤတၢ်ဂၢၢ်တၢ်ကျၢၤတၢ်မုာ်တၢ်ခုၣ် ဒီးတၢ်ဃူတၢ်ဖိး တၢ်ထံၣ်လိာ်တၢၣ်ပီသကိးဒ်န့ၣ် ဒီးလၢတၢ်ဂ့ၢ်အကျိၤအကျဲန့ၣ်အီၤဒ်န့ၣ် တဲသကိးဝဲဘၣ်ဃးလၢတၢ်ကဆီတလဲ BGF ဆူ KNA တၢ်ဂ့ၢ်သ့ၣ်တဖၣ်လီၤ. အဃိသတးဒီးတၢ်ဂ့ၢ်လၢအသ့စံးလၢ လီၤတံၢ်လီၤဆဲးအီၤဒ်န့ၣ် လၢအဝဲသ့ၣ်မၤန့ၢ်တၢ်စံးဆၢဒ်လဲၣ် ကဆၢတဲာ်ဝဲဒ်လဲၣ်အီၤဒ်န့ၣ် ပဆိကမိၣ်လၢတၢ်ကစီၣ်လၢအဂၤသ့ၣ်တဖၣ်ဒီးကရၤလီၤအသးလီၤ တကၠိဖိကဒီးန့ၣ်မ့ၢ်နီၤ. ခဲအံၤန့ၣ် ဟးထီၣ်ဆိဝဲဒၣ်လၢ The People's Spring တၢ်ကစီၣ်ဒီးတၢ်ဂ့ၢ်သ့ၣ်တဖၣ်ဒီပုၢ်ဒီဝဲၢ်တနီၤဒီး စဲးတဲပၠးဝဲဒၣ်အိၣ်မ့ၢ်နီၤ, တဲပၠးနာ်က့ဒီး ပတသ့ၣ်ညါတဲဝဲဒၣ်လၢမဟါကဒီး BGF န့ၣ် အမၤတၢ်အိၣ်ဖှိၣ်စ့ၢ်ကီးမ့ၢ် တဲဝဲဒၣ်ဒ်န့ၣ် တၢ်ထံၣ်လိာ်သနာ်က့ မၤဝဲတၢ်လီၢ်ဖဲလဲၣ်အီၤ တသ့ၣ်ညါထွဲစ့ၢ်ကီးဘၣ်. ဒီးဟီၣ်ကဝီၤတၢ်လီၢ်ဖဲလဲၣ်မ့ၢ်နီၤ, အဝဲသ့ၣ်ဒီးဟီၣ်ကဝီၤတၢ်လီၢ်ဒီး အါတက့ၢ်န့ၣ် မ့ၢ်မၤဝဲကမၤဝဲဖဲ မြဝတီ မ့တမ့ၢ်ဒီး ရွှေကုက္ကို မ့တမ့ၢ်ဒီးကမၤဝဲဖဲတကီလၢ မော်ချစ်သူသဝီလၢလူၢ်ပျဲၢ်တပၤဖဲန့ၣ် ဟီၣ်ကဝီၤနီၤ. သနာ်က့ဒီး အဝဲလၢခံန့ၣ် ပသ့ၣ်ညါလၢမၤဝဲဒၣ်လၢအဝဲဒၣ် မြကြီးငိုလီၤမ့ၢ်နီၤ အထူဒေသဖဲန့ၣ်. အဃိသတးဒီးအဝဲသ့ၣ်န့ၣ် တၢ်ဂ့ၢ်ဒ်လၢပနာ်အဝဲသ့ၣ်လီၤတံၢ်လီၤဆဲးတသ့ဘၣ်နီၤ. ဘၣ်မနုၤအဃိလဲၣ်, အဝဲတၢ်လၢပှၤတဲဆိဝဲအံၤန့ၣ် အဝဲဒၣ်ပနာ်န့ၢ်အီၤသ့တသ့ဘၣ်. တၢ်ဟူးတၢ်ဂဲၤလၢအကံၢ်အစီမ့ၢ်အိၣ်ဖျါမးန့ၣ် ပနာ်သ့လၢတၢ်အိၣ်သးနီၢ်ကီၢ်လီၤမ့ၢ်နီၤ ဒ်န့ၣ်မ့ၢ်နီၤ. အဃိသတးဒီးပကွၢ်ဆူခါဆူညါမ့ၢ်နီၤ တၢ်ဂ့ၢ်တၢ်ကျိၤကဆၢတဲာ်ဝဲဒ်ကမၤဒ်လဲၣ်. သနာ်က့ဒီးတၢ်ဂ့ၢ်တခါလၢပသ့ၣ်ညါလၢ ဟီၣ်ကဝီၤတၢ်ဒုးတၢ်ယၤလၢအိၣ်ထီၣ်ခဲခဲအံၤအီၤဒ်န့ၣ် လၢတၢ်ဘၣ်ကွၢ်ဆၢၣ်မဲာ်ဒီးသုးမီၤစိရိၤဒီးပကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA KNDO PDF ဘၣ်ဆၣ်အီၤဒ်န့ၣ် အဝဲသ့ၣ်တၢ်နုာ်လီၤမၤစံၣ်စိၤတၢ်ဒီးလၢတပၤတအိၣ်လၢၤဘၣ်. ဒီးပကတဲလၢတၢ်ပာ်ဖှိၣ်မၤသကိးဒုၣ်ဒါတအိၣ်ဘၣ်. ဘၣ်ဆၣ်သနာ်က့ဒီးလၢ ဟူးဂဲၤဒ်လၢသုးက့ယဲၢ်ဒီးသုးက့တၢအဆၢလၢပသ့ၣ်ညါသုးက့နွံအဆၢလၢအမ့ၢ်ဝဲဒၣ် ခီပညီလၢ အဝဲဒၣ် အဝဲ မြကြီးငိုတခီတဝၢ်မ့ၢ်နီၤ ဒ်သိးအိၣ်ဒီးကမၤမိၢ်သ့ၣ်တဖၣ်ဧၢ လၢထီၣ်ကဒါအံၤ အဝဲထီၣ်ဒါဝဲတုၤဒ်သိးလၢပသ့ၣ်ညါ ဒ်သိးမၤထီဆၢခိၣ် လၢမၤထီဆၢလးသ့ၣ်တဖၣ်မ့ၢ်ဒ်န့ၣ်မ့ၢ်နီၤ အဝဲတၢ်လီၢ်သ့ၣ်တဖၣ်န့ၣ်အီၤဒီး အဝဲသ့ၣ် မီၤစိရိၤဟူးဂဲၤလၢန့ၣ် ပသ့ၣ်ညါဒ်လၢ BGF အသုးရ့ၣ်ဖဲန့ၣ် အိၣ်ဒံးခံဘ့ၣ်ဒံးလၢဟူးဂဲၤမ့ၢ်နီၤ. ဒီးပသ့ၣ်ညါစ့ၢ်ကီးလၢ BGF အသုးခိၣ်လၢပသ့ၣ်ညါဝဲ ပိာ်မီၤဆံၣ်န့ၣ် ဘၣ်တၢ်ဆီတလဲအီၤလၢ အဝဲပသ့ၣ်ညါလၢဟီၣ်ကဝီၤဖဲန့ၣ် ကဲထီၣ်ဝဲမူဒါဖးဒိၣ်တဂၤလၢဘၣ်ဖီၣ်ဝဲဒၣ် သုးရ့ၣ်ဖဲန့ၣ်လွံၢ်ဘ့ၣ်ညါမ့ၢ်နီၤ. အဃိသတးန့ၣ် အဝဲဘၣ်တဘၣ်န့ၣ် အဝဲသ့ၣ်ယီၢ်ချံဒီးကယီၢ်ဝဲဒၣ်ခံပၤသၢကပၤဒ်န့ၣ်အဖီခိၣ်မ့ၢ်နီၤ. အဃိဒ်လဲၣ်ဒ်လဲၣ်အီၤဒ်န့ၣ် တၢ်လၢ ပတၢ်တဒူၣ်အီၤဒီး ပကဘၣ်ကနၣ်ဒံးအတၢ်အိၣ်သးဒံးမ့ၢ်နီၤ. အဃိသတးအီၤဒ်န့ၣ် တဲပၠးဒီပုၢ်ဒီဝဲၢ်လၢအဝဲသ့ၣ်မၤဝဲဒၣ်တၢ်အိၣ်ဖှိၣ်တၢ်ဆၢတဲာ်ဖဲန့ၣ်လီၤ. ဒီးဖဲန့ၣ်ဒီးကွဲမုာ်ကွဲဝဲဒၣ်ဒီးအဝဲကညီ party သ့ၣ်တဖၣ်မ့ၢ်နီၤ. ကညီ party စံးဒၣ်န့ၣ် ဒ်သိးအဝဲဒၣ် party အိၣ်ဒီဒူၣ်ညါနီၤ လၢပသ့ၣ်ညါဒ်သိးလၢ လၢညါပူၤကွံာ်မၤညံမီၢ် party အ party လၢတၢ်ကရၢကရိတဖုဘၣ်တဖုလၢဒုးအိၣ်ထီၣ်ဝဲ လၢအဝဲကမျၢၢ်သ့ၣ်တဖၣ်ဒုးအိၣ်ထီၣ်ဝဲဒ်န့ၣ်မ့ၢ်နီၤ အိၣ်ဒီဒူၣ်စ့ၢ်ကီးလီၤမ့ၢ်နီၤ လၢကညီကီၢ်စဲၣ်အပူၤန့ၣ် ထံၣ်လိာ်သးဖဲန့ၣ်ဒီးခိၣ်နၢ်သ့ၣ်တဖၣ်လီၤ. Okay ဒ်လဲၣ်ဒ်လဲၣ် တၢ်ဂ့ၢ်တၢ်ကျိၤမ့ၢ်လီၤသူၣ်လီၤမျၤစီဒီး ဆိကမိၣ်ပကထံၣ်လိာ်က့ၤသးလၢတၢ်ကစီၣ်လၢခဲမုၢ်ဆ့ၣ်လီၤ ဒီပုၢ်ဒီဝဲၢ်မ့ၢ်နီၤ. တနံၤညါဒ်ကဆၢတဲာ်ပာ်လီၤတၢ်ကစီၣ်ကိးတၢ်ပှဲၤပှဲၤလီၤနီၤ. တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲး, မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်တစူၢ်လၢ်လၢ် ကလဲၤတၢ်ဒီးသုကဖံးကမၤသုထီဘိန့ၣ် မ့ၢ်တၢ်ဆၢဂ့ၤဘၣ်သုဂၤလီၤ. တၢ်ဘျုး အိၣ်န့ၣ်ဟါနၤလၢခဲလၢာ်နီၤ.